ဃုသီၣ်တၢ်ဖံးတၢ်မၤအပူၤ, ဒီးတၢ်ညၣ်အီၣ်အီၣ်ယၤ ယခိၣ်နူာ်, ယဘၣ်အီဖျးဆံန့ၣ် ယခိၣ်နူာ်ကဲလီၤဟးဘှဲ, တုၤခဲအံၤန့ၣ်န့ၣ် ယမၤယသးမိၢ်လံၤမိၢ်ကၠီၣ် မိၢ်လံၤမိၢ်ကၠီၣ် ဒီးသနာ်က့န့ၣ် ကစၢ်ယွၤပာ်ဒိၣ်ပာ်ထီလၤကပီၤပှၤ, ဒီးအခဲအံၤ ပထံၣ်ဘၣ်လၢပသရၣ်မုၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်သရၣ်မုၣ်လံ, ဖုကၠဲစ့မးတသ့ၣ်ညါထွဲဝဲဘၣ်, ဖုကၠဲစ့လဲၤကပာ်ကွံာ်ဝဲဒၣ်, ဒီးမ့ၢ်ထံၣ်ဘၣ်ဝဲဒၣ် အဖိမုၣ် ကဲတၢ်အိၣ်ဖှိၣ်သရၣ်တဂၤအံၤန့ၣ် ပှၤအသးကခုဒိၣ်မးလီၤ. ယတၢ်ဆိကမိၣ်န့ၣ် ဟဲနုာ်လီၤဖဲတၢ်လီၢ်ခံန့ၣ် ပှၤယမ့ၢ်ထံဘူးကထီၣ်, ယသ့ၣ်နီၣ်ဘၣ်လၢယဖိခွါတဲဝဲဒၣ်, သုမ့ၢ်ရှဲယၤ ဒ်ခဲဒုးယကဟီၣ်လီၤ, ဒီးဖဲပအိၣ်ဖှိၣ်သးမတၤကတိၤဒိၣ်ပသရၣ်မုၣ်လဲၣ်, အတဲယမ့ၢ်တဲဒုးယဟီၣ်လီၤ, မ့ၢ်တဲယဲနၤယကိယကဟီၣ်လီၤ, ယဲနၤယမဲာ်ထံညီစ့ၢ်, အဝဲ ဒ်လဲၣ်ဒ်လဲၣ်ပသးခုဒိၣ်မးန့ၣ်လီၤ. ဒီးပှၤဃုထၢထီၣ်ယၤ, ဒီးယမ့ၢ်ဝဲဒၣ်ဖိသဒါ, ဒီးလၢတၢ်ကတိၤဒိၣ်လၢအမ့ၢ်ဝဲဒၣ်ဒီးစီၤယိၤသးဖိ, ဒီးအဝဲပှၤကဲသရၣ်ဒိၣ် ပတြၢၤဒီးပကနၣ်မုာ်ဘၣ်, ဖးဒိၣ်ညါလံ, ယဲဒုး ယမ့ၢ်ဝဲဒၣ်ဖိသဒါ, ဒီး မၤဖုလၢတစဲးဖိဧါ, ယတဘၣ်ဘၣ်, ပှၤကဒ့တၢ်ခါ ပှၤဟံးန့ၢ်တၢ်ဆၢကတီၢ်ဖးယံာ်, လၢကဒ့တၢ်ကသီၣ်န့ၣ် မ့ၢ်သးနၢ်ဟူန့ၣ်လီၤ, ဖးယံာ်ညါဒီး, န့ၣ်, အဝဲ တၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤ တၢ်ကတိၤဒိၣ်, ဖဲန့ၣ်န့ၣ် ဖိသဒါအတၢ်ကတိၤဒိၣ်, ဖိသဒါလၢကစၢ်ယ့ၣ်ၡူးခရံာ်တဲဝဲဒၣ်အဒိအပူၤန့ၣ်, ဖိသဒါလၢအဟံးန့ၢ်လီၤတၢ်ဆၢကတီၢ်ဟးထီၣ်, ကတဲလၢဖုၣ်, အဝဲဖိသဒါန့ၣ်န့ၣ် စံးပတြၢၤတၢ်က့ၤ, နာ်က့အဝဲစံးပတြၢၤဝဲဒၣ်လၢ ယပၢ်အပှၤဒိးလဲ ယပၢ်အပှၤဒိးလဲ, အဝဲ အတၢ်အိၣ်သးဝဲန့ၣ်န့ၣ် ဖိသဒါန့ၣ်စံးဘျုး, ခီပညီန့ၣ် ပတြၢၤထီၣ်ဝဲဒၣ်, ဒီး အဝဲအတၢ်ဆိကမိၣ်သ့ၣ်နီၣ်က့ၤဝဲဒၣ် အပၢ်အခ့အပှၤဒီး အဝဲ ဘိးဃာ်ကဒါက့ၤသးဒီး ဟဲက့ၤဆူအပၢ်အအိၣ်လီၤ. အဝဲတၢ်ဝဲန့ၣ်န့ၣ် တၢ်လီၤဆီဖိတခါလၢယထံၣ်ဘၣ်အီၤ, ဒီး အပၢ်အီၤဒုး တူၢ်လိာ်ဖိခွါ, အဝဲတဲဝဲဒၣ်လၢ ယကမၤနခ့နပှၤလီၤ. ဖိသဒါဧၢ, နကလဲၤဆှၢလၢပှၤခ့ပှၤပှၤကျါ, အဃိန့ၣ်န့ၣ် ကၤဆ့ကၤဒီးတီၢ်လီၤပသံၣ်ဒီးအိၣ်အံၤ, နမ့ၢ်လဲၤဆှၢလၢပှၤတၢ်ဖံးတၢ်မၤအပူၤန့ၣ်န့ၣ် တၢ်ဒုက္ခတမျိုး, တၢ်တခါန့ၣ် အဝဲတၢ်ဆိကမိၣ်ပိာ်ထွဲလီၤတၢ်ခံအီၤ, အဃိန့ၣ်န့ၣ် ဒ်လဲၣ်ဒ်လဲၣ်န့ၣ် အဝဲန့ၣ် ပသရၣ်မုၣ် အဝဲဒၣ်အတၢ်အိၣ်သး အတၢ်လၤတၢ်ကပီၤ, ဒီးပၢ် တၢ်ဖံးတၢ်မၤကစၢ် အတၢ်ပာ်အီၤ တၢ်ဆိၣ်ဂ့ၤအီၤ, ဖိသဒါသ့ၣ်တဖၣ် ကထံၣ်ဒီး ကဟဲက့ၤဝဲဒၣ်ဆူပၢ်အဂီၢ်ထံးဒၣ်ဝဲ, ပမ့ၢ်ဘၣ်ပတြၢၤဝဲဒၣ်ပသရၣ်မုၣ်န့ၣ်ဒီး သရၣ်မုၣ်တဲဝဲဒၣ်မၤဖုၣ်လီၤတစဲး, နကမိၣ်တၢ်တဲက့ၤ, အဝဲ သရၣ်မုၣ် အိၣ်ဒီးတၢ်လီၤဆီ, တၢ်လီၤဆီအကျါန့ၣ်န့ၣ် ပထံၣ်ဘၣ်ခွါယွၤတၢ်သးဝံၣ် ပနၢ်ဟူဘၣ်, ပတၢ်ဝဲတၢ်ဆိၣ်ဂ့ၤဖးဒိၣ်တမံၤလၢ ပသရၣ်မုၣ်မ့ၢ်ဝဲဒၣ်ခွါယွၤလံဒီး အဝဲ သိၣ်လိပှၤ အသးန့ၣ် ပှၤတစဲးဖိလံ, မ့ၢ်တဲလံန့ၣ်ဒီး ပအါနၢ်ဘၣ်အီၤက့ၤ, နာ်က့န့ၣ်ဒီး အဝဲလံခွါယွၤ သိၣ်လိဝဲလၢပှၤအကျါန့ၣ် တသီၣ်လၢၤဘၣ်န့ၣ် ပှၤဒုးဖီၣ်မၤသးဝံၣ်, အသိၣ်လိပှၤအကျါတညီဘၣ်န့ၣ် ကိးဝဲဒၣ် ကိးခူသူၣ်ဝဲဒၣ် သိၣ်လိပှၤလၢ ထဲနၤန့ၣ်ထဲနၤ, alto န့ၣ် alto, အဝဲန့ၣ်အမ့ၢ်ဝဲဒၣ် တၢ်ဆိၣ်ဂ့ၤလီၤဆီလၢပတၢ်အိၣ်ဖှိၣ်ဒိးန့ၢ်ဘၣ်, ကမ့ၢ်ပဒိးန့ၢ်ထဲလၢတၢ်အိၣ်ဖှိၣ်သရၣ်မုၣ်တဂၤ ပဒိးန့ၢ်ဘၣ်ခွါယွၤလံဒီးစ့ၢ်ကီး ဒီး အဝဲဒၣ် ခံဘျီခံမံၤတမံၤ, အဝဲဒၣ်ပသရၣ်မုၣ်န့ၣ် တဲမ့ၢ်တဲလီၤဒၣ်န့ၣ် အိၣ်ဒီးတၢ်ထုးသူၣ်ထုးသး, အိၣ်ဒီးအကလုၢ်လၢအိၣ်ဒီးတၢ်ကဟုကညီၢ်, ဒီး အဝဲ တၢ်မၤအသးစူးပံးပံး စူးပံးပံး ပှၤတဲတၢ်စူးပံးပံး စူးပံးပံးန့ၣ် ယသရၣ်မုၣ်ဟးဆှဲးဝဲဒၣ်, ဒီးတဲဝဲဒၣ်လၢ အဝဲဒၣ်သိၣ်လိပှၤန့ၣ်လီၤ, ဒီးတၢ်ကတိၤလၢပှၤမဲာ်ခိၣ်မဲာ်ညါ တဲတလီၢ်လီၢ်တလီၢ်လီၢ်ဒီး တဘၣ်မၤလီၤဘှံး, ပှၤကမျၢၢ်အိၣ်သးတဂ့ၤ. တၢ်ဘျုးလၢသရၣ်မုၣ်, ယတတဲတၢ်ဆိ ယတဲတၢ်လၢသုကဲ, ဖဲမုၢ်ဂီၤ ယဟဲလၢကျဲန့ၣ် ယဟဲဟီၣ်ဟဲဟီၣ်လၢကျဲ, လၢမဲာ်ဒီဖီလာ်န့ၣ် ဟဲဟီၣ်ဟဲဟီၣ်လၢကျဲ, အဝဲပကတဲဒ်လဲၣ်, ယတူၢ်ဘၣ်, ဒ်သိး ယတူၢ်ဘၣ်လၢတမ့ၢ်လၢယသး အဝဲန့ၣ်အဂၤဘၣ်, ယတူၢ်ဘၣ်လၢယသးခု လၢကစၢ်ယွၤ ပာ်လၤပာ်ကပီၤယၤလၢတၢ်သးခုကစီၣ်တၢ်မၤ, အဃိန့ၣ် ယဟဲဟီၣ်ဟဲဟီၣ်လၢကျဲမုၢ်ဂီၤ, နာ်က့န့ၣ် ယစံးဘျုးကစၢ်ယွၤ, ဒီးအဂၤတမံၤန့ၣ် စံးဘျုးက့ၤ အဝဲတမှံၤ တၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိ, တၢ်အိၣ်ဖှိၣ် အဝဲလၢကိးဖုဒဲးလီၤနီၤ, စံးဘျုးသုကိးဂၤဒဲး, ဒီးတကးဒံးဘၣ် သုအိၣ်ဒီးသုတၢ်သးအိၣ် အတၢ်ဟ့ၣ်ကနၢၤယၤ, ပှၤလၢဟ့ၣ်ယၤတမှံၤတပျီၤကိးဂၤဒဲး, ဒီးစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်ဖိသ့ၣ်တဖၣ်လၢသုအိၣ်သးအိၣ်ယၤ, ဒီးအဝဲသ့ၣ်ဟ့ၣ်ယၤ မၤလၤကပီၤယၤ, အဒိၣ်ကတၢၢ်ကစၢ်ယွၤမၤလၤကပီၤယၤ လၢတနံၤညါအဃိဒီးစံးဘျုးကစၢ်ယွၤဒိၣ်မး, ဒီးစံးဘျုးဘၣ်ပှၤကိးဂၤဒဲးလီၤ. အဲၣ်ဒိးတဲတၢ်ထီထီ, အဲၣ်ဒိးတဲတၢ်ဒီဒူၣ် ပကသးဝံၤလီၤမ့ၢ်လံ, အဃိဒီးပကတဲတၢ်ဘျုးအဖီခိၣ်တၢ်ဘျုးလီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုးလီၤ. ဒီးယန့ၣ်မ့ၢ်မးတၢ်ခွဲးတၢ်ယာ် လၢယကဟ့ၣ်ခီဟ့ၣ်နီၤလီၤကစၢ်ယွၤကလုၢ်ကထါ အဃိတၢ်ဘျုးဒိၣ်မး. ဒ်သိးပဝဲဟဲခဲလၢာ်ပဟဲထီၣ်သကိး လၢတၢ်စံးဘျုးမၤလၤမၤကပီၤကစၢ်ယွၤ လၢပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါအဂီၢ်လီၤ. ကစၢ်ယွၤအသးစီဆှံကမၤတၢ်လၢယပူၤ, ကမၤတၢ်စ့ၢ်ကီးလၢသုပူၤ, လၢပတၢ်ရ့ဒီးကစၢ်ယွၤ လၢပတၢ်ဟ့ၣ်ခီဟ့ၣ်နီၤဒီးကစၢ်ယွၤတဖၣ်အံၤ လၢတၢ်ရ့ဒီးယွၤ လၢဆၢကတီၢ်အံၤတက့ၢ်. ဒီးပကစၢ်ယ့ၣ်ၡူးခရံာ်လၢအဒုးဆူၣ်ထီၣ်ယဂံၢ်ယဘါန့ၣ်, ယစံးထီၣ်ပတြၢၤအဘျုးအဖှိၣ်လီၤ. အဂ့ၢ်ဒ်အံၤ, ပာ်ယၤလၢပှၤကလုၢ်တီဒီး ပာ်ယၤလၢအတၢ်မၤအပူၤလီၤ. စီၤပီလူးစံးဘျုးကစၢ်ယွၤ လၢကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤ ပာ်အီၤလၢပှၤကလုၢ်တီ လၢအတၢ်ဖံးတၢ်မၤအပူၤလီၤ. တနံၤညါအံၤန့ၣ် ပသးခုဃုာ်ဒီး ကစၢ်ဒၣ် ပဒ့သရၣ်မုၣ်အမူ လၢတၢ်သးခုကစီၣ်တၢ်ဖံးတၢ်မၤ ကစၢ်ယွၤဆှၢဝဲအတၢ်အိၣ်မူ လၢတၢ်ဘၣ်ထွဲဒီးယၤန့ၣ် ဘူးဘူးတံၢ်တံၢ်လီၤ. သ့ၣ်ညါထွဲ လၢပသးပှ့ၤပကျၢၤလၢပတၢ်လဲၤခီဖျိ ပဘၣ်လဲၤခီဖျိတၢ်ဒ်လဲၣ်ဒ်လဲၣ် ကစၢ်ယွၤထံၣ်သ့ၣ်ညါအဂ့ၤကတၢၢ် ဘၣ်ဆၣ်ဒီးတနံၤညါအံၤလၢတၢ်စံးဘျုးမၤလၤမၤကပီၤက့ၤကစၢ်ယွၤ မ့ၢ်ကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤ လၢတၢ်သးခုကစီၣ်တၢ်မံၤတၢ် ကစၢ်ယွၤပာ်အီၤဒ်ပှၤလၢအကလုၢ်တီ လၢတၢ်ဖံးတၢ်မၤအပူၤအဃိသတးဒီးတနံၤညါအံၤန့ၣ် ယူာ်ထီၣ်ထီယွၤအမံၤ မၤလၤမၤကပီၤက့ၤကစၢ်ယွၤ အဃိဒီးမ်ယွၤမံၤကဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤမၤကပီၤဒံးအီၤလၢတၢ်မူလၢကစၢ်ယွၤဟ့ၣ်သးကညီၤ ပဒ့သရၣ်မုၣ်အမူအဃိန့ၣ်တက့ၢ်.